ဂုာ်နၤလၢသးကလုၢ်အိၣ်ဒီးတၢ်စံးထီၣ်ပတြၢၤအကလုၢ်လီၤ. တၢ်လၢယဆိတၢ်န့ၣ်ကမၣ်လီၤ. တၢ်အုၣ်က့ၤခီၣ်က့ၤတၢ်န့ၣ်အိၣ်ဒီးယွၤလီၤ. တၢ်အသီ 22, တၢ်ဘျုးတၢ်ဖှိၣ်အလီၢ်ပစိာ် အိၣ်ဝဲ 40. ပမ့ၢ်ထံၣ်ပကဂဲၤဆၢထၢၣ်သးဝံၣ်သကိးကိးဆၢဒဲး. ဆၢကတီၢ်န့ၣ် အဲၣ်ဒိးဆၢဂ့ၤဆၢဝါသုလၢဟါလၢအံၤကိးဂၤဒဲး. အဆိကတၢၢ်ယစံးဘျုးဘၣ်ကစၢ်အဒိၣ်မးလၢအပာ်မူပာ်ဂ့ၤဒံးယၤ လၢ တနံၤညါအံၤ ယဟဲဆၢထၢၣ်ဘၣ်လၢမိၢ်ပၢ်ဒီပုၢ်ဝဲၢ်ဒီးသရၣ်သမါသ့ၣ်တဖၣ်အမဲာ်ညါအဃိ, ယသးခုဒီးစံးဘျုးဘၣ်ကစၢ်အဒိၣ်မးန့ၣ်လီၤ. ဒီးလၢယနီၢ်ကစၢ်ဒၣ်ယဲ ယတၢ်အိၣ်မူအပူၤ, ယသးခုဒီးစံးဘျုးဘၣ်ကစၢ်ယွၤ လၢပှၤသူခိၣ်ဖိသ့ၣ်တဖၣ်အကျါ, ဒီးလၢပှၤအံၤတဃၣ်ဖိသ့ၣ်တဖၣ်အကျါန့ၣ် တအိၣ်ဖျဲၣ်ထီၣ်ဘၣ်ယဲဒၣ်ဘၣ်. မ့မ့ၢ်တခီ ယအိၣ်ဖျဲၣ်ထီၣ်ဘၣ်လၢမိၢ်ပၢ်လၢအသ့ၣ်ညါ အဲၣ်ကစၢ်ယွၤပာ်ဒိၣ်ကစၢ်ယွၤ, ဒီးယအိၣ်ဖျဲၣ်ထီၣ်ဘၣ်လၢဖျုးဖိဟံၣ်ဖိဃီဖိဒူၣ်ဖိထၢဖိအကျါအဃိ, ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. စံးဘျုးစ့ၢ်ကီးကျဲးစၢးကရၢခိၣ်လၢ ရဲၣ်လီၤယၤလၢတနွံညါအံၤလၢယကဘၣ်ဟ့ၣ်တၢ်ကစီၣ်န့ၣ်လီၤ. ယတမ့ၢ်ပှၤလၢ စံးချ့ကတိၤသ့တဂၤဘၣ်. ယမ့ၢ်ကွၢ်ကဒါက့ၤတၢ်အိၣ်မူလၢ နီၢ်ခိတကပၤန့ၣ် လဲၤခီဖျိတ့ၢ်လံလၢအနံၣ် 30 ဘျဲၣ်လံ. ဘၣ်ဆၣ်သနာ်က့ ယမ့ၢ်ကွၢ်ကဒါက့ၤတၢ်အိၣ်မူလၢနီၢ်သးတကပၤန့ၣ် ယလီၤဂာ်ဒ်သိးဖိသၣ်လၢအအိၣ်ဖျဲၣ်ထီၣ်သီတဂၤ, ဒီးယအိၣ်ဒံးဒၣ်လဲာ်လၢယမိၢ်အဒၢလီၢ်ပူၤဒံးလီၤန့ၣ် ယတဲအီၤသ့န့ၣ်လီၤ. လၢတနံၤညါအံၤ တၢ်ဟ့ၣ်တၢ်ကစီၣ်မ့ၢ်ကဲထီၣ်တၢ်ဂံၢ်တၢ်ဘါဒီး သုကဟံးန့ၢ်အီၤဒီးဃ့ဝံသးစူၤစ့ၢ်ကီးမိၢ်ပၢ် သရၣ်သမါဒီးတံၤဖိသကိးဖိကိးဂၤဒဲး ကကွၢ်ကပၤန့ၢ်ဘၣ်စ့ၢ်ကီးယတၢ်လီၤတူာ်လီၤကာ်လၢတနံၤညါအံၤန့ၣ်လီၤ. တနံၤညါအံၤ တၢ်ဂ့ၢ်ခိၣ်တီလၢပကမၤလိဒီးဟ့ၣ်ခီဟ့ၣ်နီၤလိာ်ပသးန့ၣ်မ့ၢ်ဝဲဒၣ် တၢ်ပလၢၢ်ဘၣ်ယွၤအဘျုးန့ၣ်လီၤ. ပဝဲဒၣ်ပှၤကညီကိးဂၤဒဲးန့ၣ် ယွၤဆိၣ်ဂ့ၤပှၤ, ယွၤအဘျုးဘၣ်ပှၤ, ဒီးယွၤသူပှၤလၢ ပလီၢ်ပကျဲပသနၢၣ်ဒၣ်ဝဲတဂၤဒီးတဂၤ ကိးဂၤဒဲးစုာ်စုာ်န့ၣ်လီၤ. ဘၣ်ဆၣ်ဒီးတၢ်လၢအကါဒိၣ်ကတၢၢ်တမံၤန့ၣ် ဒ်ယွၤဆိၣ်ဂ့ၤပှၤ ယွၤအဘျုးအဖှိၣ်ဘၣ်ပှၤအသိးန့ၣ် အလီၢ်အိၣ်ဝဲဒၣ်လၢပကဘၣ်ဂံၢ်ထီၣ်က့ၤ ယွၤအဘျုးအဖှိၣ်လၢအဘၣ်ပှၤလၢကျဲဒ်လဲၣ်ဒ်လဲၣ်, ဒီးသ့ၣ်ညါဆၢက့ၤဒီးမၤလၤကပီၤဒီးစံးထီၣ်ပတြၢၤက့ၤအီၤန့ၣ်လီၤ. ဖဲပစံးထီၣ်ပတြၢၤယွၤန့ၣ် မုၣ်ကီၤလံၢ်ဃ့ၢ်ကွံာ်ဝဲဒၣ်ဆူတၢ်လီၢ်လၤအံၤ, ဒီးဖဲပစံးထီၣ်ပတြၢၤယွၤန့ၣ် မၤဆူၣ်ထီၣ်ဝဲဒၣ်ပတၢ်စူၢ်တၢ်နာ်ဒီးပတၢ်မုၢ်လၢ်လၢယွၤအအိၣ်န့ၣ်လီၤ. ဒီးဖဲလၢပစံးထီၣ်ပတြၢၤကစၢ်ယွၤန့ၣ် တၢ်ပျံၤတၢ်ဖုးသ့ၣ်တဖၣ်လီၤမၢ်ကွံာ်ဝဲဒၣ် ဒီးမၤစၢၤပှၤလၢပကထံၣ်ဝဲဒၣ်ကစၢ်ယွၤအဘျုးအတၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ် ဒိၣ်န့ၢ်အါန့ၢ်ဒံးတၢ်လၢပကြၢးဒိးန့ၢ်ဘၣ်အီၤသ့ၣ်တဖၣ်န့ၣ်လီၤ. လၢလံာ်စီဆှံအပူၤ ဖျါဖဲလံာ်ယိၤနါအဆၢဒိၣ် 2 အဆၢဖိ 1 ဒီး 2 န့ၣ်, ဒီးစီၤယိၤနါဘါထုကဖၣ်ယွၤလၢညၣ်ဖးဒိၣ်အဟၢဖၢပူၤဒီးစံးဝဲဒၣ်, လၢတၢ်နးတၢ်ဖှီၣ်, လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤ, ဒီးစံးဆၢယၤလီၤ. လၢပျုၤအဟၢဖၢပူၤန့ၣ် ယကိးပသူထီၣ်လီၤ. နနၢ်ဟူယကလုၢ်လီၤ. ပသ့ၣ်ညါဘၣ်ဝဲဒၣ်လၢစီၤယိၤနါ အဝဲမ့ၢ်ဝဲဒၣ်ကစၢ်ယွၤအပှၤဃုထၢဖိတဂၤန့ၣ်လီၤ. ယွၤအဘျုးအဖှိၣ်ဘၣ်အီၤဒိၣ်ဝဲအါမး, ဒီးလၢအတၢ်အိၣ်မူဒီကတီၢ်ညါန့ၣ် အဝဲဘၣ်ဘျုးဘၣ်ဆိၣ်ဂ့ၤလၢယွၤန့ၣ်လီၤ. ဘၣ်ဆၣ်သနာ်က့ အဝဲတပာ်လုၢ်ပာ်ပှ့ၤလီၤအသးလၢအမ့ၢ်ဝဲဒၣ်ယွၤအပှၤဃုထၢဖိတဂၤဘၣ်. အဝဲသးပ့ၤနီၣ်ကွံာ်ဝဲဒၣ်ကစၢ်ယွၤလၢအမ့ၢ်ဝဲကစၢ်ထဲတဂၤလၢအတၢ်အိၣ်မူအပူၤ, ဒီးသးပ့ၤနီၣ်စ့ၢ်ကီး ယွၤအဘျုးအဖှိၣ်လၢအဘၣ်တ့ၢ်လံအီၤလၢအတၢ်အိၣ်မူပူၤဒီကတီၢ်ညါန့ၣ်လီၤ. လၢတၢ်အံၤအဃိ ယွၤဒုးလီၤဘၣ်အီၤဒီးတၢ်ကီတၢ်ခဲသ့ၣ်တဖၣ် ဒီးတၢ်ကီတၢ်ခဲလၢအဝဲဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်န့ၣ် မ့ၢ်ဒ်သိးဒီးအကသ့ဂံၢ်ထၢၣ်က့ၤယွၤအဘျုးအဖှိၣ်လၢအဘၣ်အီၤသ့ၣ်တဖၣ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး ပကလဲၤခီဖျိဘၣ်ဝဲဒၣ်တၢ်ကီတၢ်ခဲ တဂၤတမံၤတဂၤတမံၤန့ၣ်လီၤ. ဒ်တၢ်ကတိၤဖိအိၣ်ဝဲဒၣ်တဖျၢၣ်လၢ တၢ်အဝံအိၣ်လၢတၢ်ကီအပူၤအသိးန့ၣ် ပမ့ၢ်ကွၢ်ထံဒီးဆိကမိၣ်က့ၤဝဲဒၣ် ဒီးပလၢၢ်ဘၣ်ယွၤအဘျုးန့ၣ် လၢတၢ်ကီတၢ်ခဲအပူၤစ့ၢ်ကီး ယွၤအဘျုးအဖှိၣ်ဒီးယွၤအတၢ်အဲၣ်ဒိၣ်ဝဲဒၣ်လၢပဖီခိၣ်န့ၣ်လီၤ. လၢပတၢ်အိၣ်မူအပူၤ ပမ့ၢ်ပာ်ယွၤလၢနီၣ်ဂံၢ် 1 န့ၣ် ယွၤတပာ်ပှၤလၢနီၣ်ဂံၢ် 2 နီတဘျီဘၣ်. ဒီးကိးဆၢကတီၢ်ဒဲးန့ၣ် ယွၤဆိကမိၣ်ဝဲဒၣ် ကိးဆၢကတီၢ်ဒဲးန့ၣ် ယွၤဆိကမိၣ်ဝဲဒၣ်ပဂံၢ်ပကျိၤဒီးအံးထွဲကွၢ်ထွဲဝဲဒၣ်ပှၤ, ဒီးယွၤကဟုကယာ်ဝဲဒၣ်ပှၤ, ဒီးယွၤသူၣ်အိၣ်သးအိၣ်ပှၤ, ဒီးကစၢ်ယွၤအဲၣ်ဝဲဒၣ်နၤဒီးယၤလၢပမ့ၢ်ဝဲဒၣ်အဖိသ့ၣ်တဖၣ်န့ၣ်လီၤ. လၢတၢ်အံၤအဃိ, ဖဲပဘၣ်မုာ်ဘၣ်ခုၣ်အခါမ့ၢ်ဂ့ၤ, ဖဲပဘၣ်ကီဘၣ်ခဲအခါမ့ၢ်ဂ့ၤ, လၢတၢ်သံအဆၢကတီၢ်အခါဒၣ်လဲာ်, မ်ပကရ့လိာ်ပသးဒီးယွၤထီဘိလၢတၢ်ထုကဖၣ်န့ၣ်တက့ၢ်. တၢ်တဲဖိအိၣ်ဝဲဒၣ်တခါ, တဘျီန့ၣ် ပှၤဒီသကိးအိၣ်ဝဲဒၣ်ခံဂၤန့ၣ်လီၤ. ပှၤဒီသကိးခံဂၤန့ၣ် အဝဲတဂၤန့ၣ်မ့ၢ်ပှၤလၢအသ့ၣ်ညါဆၢတၢ်ဘျုးအဖှိၣ်ဒီးသ့ၣ်ညါစံးဘျုးကစၢ်ယွၤန့ၣ်လီၤ. မ့မ့ၢ်အသကိးလၢအဝဲတဂၤန့ၣ် တသ့ၣ်ညါဝဲဒၣ်တၢ်ဘျုးတၢ်ဖှိၣ် ဒီးတသ့ၣ်ညါစံးဘျုးစ့ၢ်ကီး ပှၤလၢအဃၢၤသ့ၣ်တဖၣ်န့ၣ်ဘၣ်. ဒီးတနံၤန့ၣ် ပှၤဒီသကိးခံဂၤန့ၣ် အဝဲလဲၤဝဲဒၣ်လၢပှၢ်ပူၤ, ဒီးဖဲလၢအလဲၤတၢ်လၢကျဲအဆၢကတီၢ်န့ၣ် ကျီပျီဝဲဒၣ် ကျဲနီၣ်သ့ၣ်တဖၣ်တခီခီ လၢကလဲၤတၢ်ဆူညါန့ၣ်လီၤ. ဒီးလၢတၢ်တပာ်သူၣ်ပာ်သးအဆၢကတီၢ်ပူၤန့ၣ် အသကိးလၢ တသ့ၣ်ညါဝဲဒၣ်တၢ်ဘျုးတၢ်ဖှိၣ်ဘၣ်တဂၤန့ၣ် ကျီဘၣ်ဝဲဒၣ်အစုနၢဖိတဘိ, ဒီးအစုနၢဖိတဘိန့ၣ် တုာ်ကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်အဆၢကတီၢ် အသကိးလၢအသ့ၣ်ညါဝဲဒၣ်တၢ်ဘျုးတၢ်ဖှိၣ်တဂၤန့ၣ် တဲဝဲဒၣ်လၢတၢ်ခဲလၢာ်အပူၤန့ၣ် ပဘၣ်စံးဘျုးကစၢ်ယွၤလီၤ. ဒီးဖဲန့ၣ်အဆၢကတီၢ် အသကိးလၢအစုနၢတူာ်တဂၤန့ၣ် တတဲတၢ်နီတမံၤဘၣ်ဒီး လဲၤဆူ လဲၤတၢ်လၢမဲာ်ညါန့ၣ်လီၤ. ဒီးဖဲအဝဲလဲၤတၢ်တတီၤဒိၣ်ဒိၣ်ဒီး အသကိးလၢအသ့ၣ်ညါတၢ်ဘျုးတၢ်ဖှိၣ်တဂၤန့ၣ် လီၤတဲာ်ကဒီးလၢတၢ်ပူၤ, ဒီးဖဲန့ၣ် အသကိးလၢအစုနၢဖိတူာ်တဂၤန့ၣ် တထုးထီၣ်ကဒါက့ၤအီၤဘၣ်, ဒီးအဝဲလဲၤတၢ်ဆူညါထဲတဂၤဧိၤလီၤ. ဒီးဖဲလၢအဝဲလဲၤတၢ်ဆူညါတတီၤဖိဒီးန့ၣ် အဝဲဘၣ်သဂၢၢ်ဝဲဒၣ်ဒီး ပှၤမံၤသ့ၣ်တဖၣ်ဖီၣ်ချုးန့ၢ်အီၤ ဒ်သိးဒီးကလုၢ်ထီၣ်ပာ်ထီၣ်တၢ်အဂီၢ်န့ၣ်လီၤ. ဒီးဖဲန့ၣ်အဆၢကတီၢ်ပှၤ တချုးဒံးလၢပှၤမံၤသ့ၣ်တဖၣ်လုၢ်ထီၣ်ပာ်ထီၣ်တၢ်ဒံးဘၣ်အဆၢကတီၢ်န့ၣ် မၤကွၢ်ထံဝဲဒၣ်အက့ၢ်အဂီၤနီၢ်ခိခဲလၢာ်ဒီး ထံၣ်ဝဲဒၣ်လၢအစုနၢဖိန့ၣ် တိာ်ဝဲဒၣ်တဘီအဃိန့ၣ် ပှၤမံၤသ့ၣ်တဖၣ်န့ၣ် တဟံးအီၤဘၣ် တလုၢ်ထီၣ်တၢ်ဘၣ်ဒီး ပျၢ်လီၤကွံာ်အီၤန့ၣ်လီၤ. ဖဲန့ၣ်ဆၢကတီၢ်အဝဲအိၣ်ကတီၢ်ဝဲဒၣ်တစိၢ်ဖိ ဒီးအဝဲတလဲၤတၢ်ဆူညါလၢၤဘၣ်. အဝဲဟဲက့ၤကဒါက့ၤလၢအသကိးတဂၤန့ၣ်အအိၣ် ဒီးထုးထီၣ်က့ၤအသကိးလၢအလီၤတဲာ်လၢတၢ်ပူၤတဂၤန့ၣ် ဒီးတဲဘၣ်ဝဲဒၣ်အသကိးတဂၤန့ၣ်လၢတၢ်လၢအဟဲကဲထီၣ်သးဒီးအီၤသ့ၣ်တဖၣ် ဒီးတဲစ့ၢ်ကီးဝဲဒၣ်လၢတၢ်မၤအသးခဲလၢာ်န့ၣ် မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်န့ၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်န့ၣ် တၢ်သးသမူကတုၤလၢတၢ်သံ ဒီးတၢ်သးသမူန့ၣ်ကတုၤလၢတၢ်ဟးဂီၤအပူၤန့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်ကဒါက့ၤစီၤယိၤနါစ့ၢ်ကီး အဝဲဘၣ်အိၣ်လၢညၣ်ဖးဒိၣ်အဟၢဖၢပူၤသၢသီ, ဘၣ်ဆၣ်သနာ်က့ အဝဲပလၢၢ်ဘၣ်ကဒါက့ၤ ယွၤအဘျုးအဖှိၣ်, ယွၤအတၢ်အဲၣ်လၢအဘၣ်တ့ၢ်အီၤသ့ၣ်တဖၣ်, ဒီးအဝဲသ့ၣ်နီၣ်ထီၣ်က့ၤတၢ်ထုကဖၣ်ဒီး ယွၤမၤပူၤမၤဖျဲးက့ၤအသးသမူန့ၣ်လီၤ. တၢ်ကတိၤလၢခံန့ၣ် အဲၣ်ဒိးစံးဝဲဒၣ် ပဝဲဒၣ်ပှၤသးစၢ်ဖိသ့ၣ်တဖၣ် ပမ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်အဘါ, ဒီးပမ့ၢ်ဝဲဒၣ်တၢ်အိၣ်ဖှိၣ်အစုဒုၣ်စုတီၤန့ၣ်လီၤ. တၢ်အိၣ်ဖှိၣ်လိၣ်ဘၣ်ဝဲဒၣ်ပဝဲနၤယၤပှၤသးစၢ်ဖိသ့ၣ်တဖၣ်, ဒီးပမ့ၢ်စ့ၢ်ကီး ခါဆူညါတၢ်အိၣ်ဖှိၣ်အစုဒုၣ်စုတီၤန့ၣ်လီၤ. ပမ့ၢ်စ့ၢ်ကီးတၢ်အိၣ်ဖှိၣ်ခိၣ်နၢ်န့ၣ်လီၤ. ကစၢ်ယွၤဟ့ၣ်ပှၤတၢ်ကူၣ်ဘၣ်ကူၣ်သ့, ကစၢ်ယွၤဟ့ၣ်ပှၤတၢ်သ့တၢ်လၢ်သ့ၣ်တဖၣ်အါမး, သုကိးဂၤဒဲးအိၣ်ဒီးတၢ်လၢ်ဖိသ့ၣ်တဖၣ်လၢအလီၤဆီလိာ်အသး တဂၤဒီးတဂၤတဒ်သိးလိာ်အသးဘၣ်န့ၣ်လီၤ. မိၢ်ပၢ်ဒီးသရၣ်သမါသ့ၣ်တဖၣ် ပာ်ဂံၢ်ပာ်ဘါသု, ဒီးဆၢထံၣ်ဘၣ်သုလၢသုကဟဲဒီးမၤသကိးတၢ်လၢခါဆူညါ လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် လၢတၢ်သးတဖျၢၣ်ဃီအပူၤန့ၣ်လီၤ. ပဆၢမုၢ်လၢ်ဒီးဆၢထံၣ်ဘၣ်သုကိးဂၤဒဲး လၢသုကဟဲဒီးဟ့ၣ်ထီၣ်က့ၤသုတၢ်လၢ်ဖိလၢကစၢ်ယွၤဟ့ၣ်လီၤတ့ၢ်လံသု ကိးနံၤဒဲးလၢယွၤအတၢ်လံာ်စီဆှံပူၤအပူၤန့ၣ်လီၤ. လၢတၢ်ကတိၤတအါတစှၤအပူၤ, မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. Okay, take one. Okay, take two. What are you guys choosing? What are you guys choosing? What? No, what are you guys choosing? Remember, I said anyone else or Okay, let's just မၤလၢထူ မၤလၢအဘီဘီန့ၣ် ပြးလီၤ, ကွၢ်ဒီးမၤဘီဘီပြး, မ့ၢ်တအီၣ်န့ၣ်ဘၣ်သးအီၣ်လၢအါ, ပှၤဒိမုၢ်ဝဲဒၣ်ကမၤလၢ နမၤခီလဲၣ်ယလဲၣ်န့ၣ် အဘီမ့ၢ်, နကဒိန့ၣ်, နကမၤခါလၢာ်, အ green ဧါ အလီၢ်, နမၤလၢ green သ့ၣ်နပၢလီၤလၢမိၢ်ပှၢ်န့ၣ်, ဒိမုၢ်ဝဲနမၤအခါလၢာ်ယလဲၣ်န့ၣ်, မၤလၢ blue ဧါ, နမၤခါလၢာ်ယလီၤ, လၢခၢၣ်သးခါန့ၣ်မး, ခၢၣ်သးခါယၤ ခၢၣ်သးခါသ့ၣ်န့ၣ်, တမံၤဒီးဘၣ်မၤလၢသူမိၢ်ပှၢ်ဒီး, လၢဘီဒီး ဘၣ်လၢသ့ကွၢ်ကၠီဒိၣ်ဝဲ, ကၠီဒိၣ်နဟံးထူၣ်ဝံၤလံဧါ, နမၤထူၣ်ဝံၤလံဧါ, ဝဲမ့ၢ် ဝဲမ့ၢ်ယဲ ဝဲမ့ၢ်ယဲ, လၢမံၤလံ မ့ၢ်ဆငါ, ဆငါ,